ဟါလၢအဂ့ၤ ကိးဒံနီၢ်ဂၤဒဲးနီၤ, ဟါလၢအဂ့ၤ. တနံၤညါအံၤန့ၣ် လါအ့ဖြ့ၣ်ထီၣ်ဝဲဒၣ် 19 သီလံနီၤ, 2024, ဒီးတနံၤညါအံၤန့ၣ် ယကတဲဘၣ်ဃးဝဲဒၣ်လၢတၢ်ကစီၣ်လၢဘၣ်ဃးဝဲဒၣ်လၢ အံၣ်စရ့လး Palestine, Gaza, Iran ဒီးပာ်ဃုာ်ဝဲဒၣ်ဒီးဟီၣ်ခိၣ်ဒီဘ့ၣ်နီၤ, ဒီးလီၤဆီဒၣ်တၢ်လၢ အဝဲန့ၣ် အံၣ်စရ့လးတဝဲန့ၣ်နီၤ ခးလီၤဝဲဒၣ် မျိာ်သၣ်လၢ Iran ထံကီၢ်ပူၤလၢ warning မ့ၢ်နီၤ, လၢတၢ်ဟ့ၣ်ပလီၢ်ဝဲဒၣ် Iran တဝဲ ဘၣ်ဃးဝဲဒၣ်လၢ Iran တဝဲန့ၣ် ခးလီၤဝဲဒၣ်မျိာ်သၣ်လၢအဖျၢၣ်လၢအကယၤလၢ အံၣ်စရ့လးအထံကီၢ်ပူၤလၢ လါအ့ဖြ့ၣ် 15 သီအနံၤအဂ့ၢ်တဝဲန့ၣ်လီၤ. အဃိန့ၣ်နီၤ ဒီပုၢ်ဝဲၢ်သ့ၣ်တဖၣ် ready လံဧါလၢကဒိကနၣ်တၢ်ကစီၣ်နီၤ. အဃိန့ၣ် ကွဲမုာ်သုကိးဒံနီၢ်ဂၤဒဲးနီၤ. Hello, Dalio. Okay, ဒီးအဆိကတၢၢ်န့ၣ် ယကတဲဘၣ်ဃးဝဲဒၣ်လၢ အံၣ်စရ့လး strike ဝဲဒၣ် Iran နီၤ. စံးတၢ်န့ၣ် အဝဲမၤဆၢကဒါက့ၤဝဲဒၣ် Iran ဘၣ်ဆၣ်ဒီး အဝဲန့ၣ် အံၣ်စရ့လးတဝဲန့ၣ် ကွၢ်စ့ၢ်ကီးဝဲဒၣ်လၢတၢ်အိၣ်သးမ့ၢ်နီၤ, တမ့ၢ်လၢအအိးထီၣ်ဒံးဝဲဒၣ်တၢ်ဒုးဘၣ်နီၤ, လီၤဂာ်ဝဲဒၣ်လၢဒ်သိး အဟ့ၣ်ဝဲဒၣ် တၢ်ပလီၢ် I love you too. Okay. အဟ့ၣ်ဝဲဒၣ်အဝဲန့ၣ် တၢ်ပလီၢ်ဒ်န့ၣ်မ့ၢ်နီၤ. အဃိန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢ Thursday night, Thursday နီၤ, အဝဲန့ၣ်မုၢ်လွံၢ်နံၤ သၣ်ခံတဝဲန့ၣ် အံၣ်စရ့လးတဝဲန့ၣ် strike again ဝဲဒၣ် ခးလီၤဝဲဒၣ်မျိာ်သၣ်လၢ Iran ထံကီၢ်ပူၤဒၣ်ဝဲနီၤ. ဒီးတၢ်ဘၣ်ယိၣ်အိၣ်ဝဲဒၣ်လၢထံဒိၣ်ကီၢ်လဲၢ်သ့ၣ်တဖၣ်လၢ Iran တဝဲန့ၣ်နီၤ ဒီးအံၣ်စရ့လးတဝဲ တၢ်ဒုးတၢ်ယၤမ့ၢ်ကဲထီၣ်ဘၣ်ဖုးနီၤ regional မ့ၢ်နီၤ, စံးတၢ်န့ၣ် လၢလီၢ်ကဝီၤဖဲန့ၣ်န့ၣ် တၢ်ဒုးတၢ်ယၤမ့ၢ်ကဲထီၣ်ဘၣ်ဖုးန့ၣ်နီၤ မ့ၢ်ဝဲဒၣ်တၢ်လၢလီၤဘၣ်ယိၣ် ဖးဒိၣ်တခါ လၢတၢ်လၢတတၢာ်တနါခဲပိာ်ထီၣ်ဝဲဒၣ်အခံနီၤ, တၢ်ဒုးတၢ်ယၤမ့ၢ်အိၣ်အီၤဒ်န့ၣ် တၢ်သံတၢ်ပှၢ်တၢ်သၣ်ဝံၤလီၤဒိနီၤ သ့ၣ်တဖၣ်ကအိၣ်ဝဲဒၣ် ဒီးထံကီၢ်လၢအမ့ၢ်ဝဲဒၣ်အံၣ်စရ့လးအသိၣ်မှံၤန့ၣ် စ့ၢ်ကီးကပာ်ဃုာ်ဝဲဒၣ်လၢတၢ်ဒုးသ့သ့ ဒ်န့ၣ်အသိးန့ၣ် Iran အသိၣ်မှံၤလၢအကဲဒၣ် Russia တဝဲန့ၣ်နီၤ တၢ်ဒုးမ့ၢ်ကဲထီၣ်ဒီး အဝဲသ့ၣ်ကနုာ်လီၤစ့ၢ်ကီးဝဲဒၣ်သ့သ့ကါန့ၣ် အဃိန့ၣ် တၢ်ဘၣ်ယိၣ်ဘၣ်ဘှီဝဲဒၣ်အိၣ်န့ၣ်လီၤ. ဒီးတၢ်စံးဝဲဒၣ်အံၣ်စရ့လးတဝဲန့ၣ် ခးလီၤဝဲဒၣ်လၢ Iran ထံကီၢ်ပူၤန့ၣ် တတီဝဲဒၣ်လၢ major air base မ့ၢ်နီၤ, စံးတၢ်န့ၣ်လၢ Iran ပာ်ဝဲဒၣ်အဝဲန့ၣ် အကဘီယူၤသ့ၣ်တဖၣ်လၢအကဘီယူၤပျီတဝဲလၢ Isfahan ဖဲန့ၣ်ဒၣ်ဝဲ, ဒီး Isfahan ဝ့ၢ်ဖဲန့ၣ်တဝဲန့ၣ်နီၤ ပှၤအိၣ်ဝဲဒၣ်ခံကကွဲၢ်ညါနီၤ, ခံကကွဲၢ်ညါ ဒ်န့ၣ်အသိးန့ၣ်နီၤ အိၣ်စ့ၢ်ကီးဒၣ် underground Natanz uranium enrichment site နီၤ, uranium enrichment န့ၣ်နီၤ မ့ၢ်ဝဲဒၣ်တၢ်တ့ထီၣ်ဝဲဒၣ် nuclear အလီၢ်မ့ၢ်နီၤ. အဃိသတးန့ၣ် အံၣ်စရ့လးန့ၣ် အဝဲ intelligence ဖးဂ့ၤညါ, စံးတၢ်န့ၣ် အထၢဝဲဒၣ်တၢ်ကစီၣ်သ့ၣ်မ့ၢ်နီၤ, အတၢ်မဲာ်ချံန့ၣ်ဖးဂ့ၤညါ, Iran တဝဲထံကီၢ်ပူၤန့ၣ်နီၤ nuclear သ့ၣ်ဘၣ်တၢ်တ့လၢတၢ်လီၢ်ဖဲလဲၣ်ဖဲလဲၣ် ဒီးတၢ်ပာ်လၢတၢ်လီၢ်ဖဲလဲၣ်ဖဲလဲၣ်န့ၣ် လီၤဂာ်လၢအသ့ၣ်ညါဝဲဒၣ်လီၤ. ဒီးလၢတဘျီညါအံၤတဝဲန့ၣ် အံၣ်စရ့လးခးလီၤဝဲဒၣ်မျိာ်သၣ်န့ၣ်နီၤ အဲၣ်ဒိးပျးန့ၢ်ဝဲဒၣ် Iran လၢ ကွၢ်နီၤ ပသ့ၣ်ညါဝဲဒၣ် nuclear န့ၣ် အိၣ်လၢဖဲလဲၣ်ဖဲလဲၣ်နီၤ ပခးပိၢ်ဖးထီၣ်သ့ၣ်သ့လီၤ. အဲၣ်ဒိးအဝဲန့ၣ်ပာ်ဖျါထီၣ်ဒၣ် message မ့ၢ်နီၤ ဒ်န့ၣ်နီၤ. ဘၣ်ဆၣ်ဒီးယဆိကမိၣ်နီၤ nuclear လၢ Iran ထံကီၢ်ဝဲတၢ်မ့ၢ်ခးပိၢ်ဖးထီၣ်န့ၣ်နီၤ Iran ထံကီၢ်ဒီတဘ့ၣ်တဝဲနီၤ ကဘၣ်ဒိဘၣ်ထံးတကးဒံးဘၣ်န့ၣ်နီၤ မုာ်ထီၣ်တၢ်ခၢၣ်သးဒီး ပဝဲလၢအိၣ်လၢအဝဲန့ၣ် continent အဂၤသ့ၣ်တဖၣ်စ့ၢ်ကီးန့ၣ်နီၤ တၢ်ဘၣ်ယိၣ်ဘၣ်ဘှီအိၣ်စ့ၢ်ကီးဝဲဒၣ်န့ၣ်လီၤနီၤ. ဒီးမ့မ့ၢ်ဝဲဒၣ်လၢ Iran တပၤဒ်န့ၣ်နီၤ အဝဲသ့ၣ်တဲဒၣ်လၢ အဝဲန့ၣ် အံၣ်စရ့လးခးလီၤဝဲဒၣ် မျိာ်သၣ်တဖျၢၣ်န့ၣ် တဟဲလီၤတုၤဘၣ် အဝဲသ့ၣ်ခးသဲဖးဝဲ ဘၣ်ဆၣ်ဒီးနီၤ လီၤဂာ်လၢအံၣ်စရ့လးခးဝဲန့ၣ်နီၤ လီၤတဲာ်လီၤ လီၤတဲာ်လၢ Iran ထံကီၢ်လီၤနီၤ. ဒီးတၢ်ပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤနီၤ. ဒီးတၢ်ဒုးတၢ်ယၤနီၤ လၢ Gaza ဖဲန့ၣ်န့ၣ်နီၤ ဒ်ယတဲဝဲဒၣ်တဘျုးဘျီအသိးနီၤ Iran တဝဲန့ၣ်မ့ၢ်ဝဲဒၣ်ပှၤဖီၣ်ပျံၤလၢတၢ်လီၢ်ခံ Iran တဝဲန့ၣ် support ဝဲဒၣ် Hamas န့ၣ် ဖးယံာ်ကံလံနီၤ. အဃိန့ၣ် Gaza တၢ်ဒုးဝဲန့ၣ် စးထီၣ်လၢ လါ October 7 သီ 2023 ဖဲလၢ Hamas လၢအမ့ၢ်ဒၣ် terrorist သ့ၣ်တဖၣ်န့ၣ် ဟဲမၤသံဝဲဒၣ်ပှၤအံၣ်စရ့လးဖိအဂၤ 1200 ဖဲန့ၣ်ပာ်ဃုာ်စ့ၢ်ကီးဒၣ်ပှၤအမဲရကၤဖိ 33 ဂၤစ့ၢ်ကီးဝဲဒၣ်န့ၣ်လီၤ. ဒီး Iran တဝဲန့ၣ်နီၤ အဝဲအံၤန့ၣ်မ့ၢ်ဒၣ်အဆိကတၢၢ်တဘျီလၢအဝဲသ့ၣ် engage ဝဲဒၣ်နီၤ စံးတၢ်န့ၣ်နီၤ ပာ်ဖျါထီၣ်ဝဲဒၣ်တၢ်ဖ့ၣ်ဆၢနီၤ ခးလိာ်ဝဲဒၣ်သးဖျိဖျိဖျါဖျါ လၢအဝဲန့ၣ် အံၣ်စရ့လးတဝဲနီၤ ဒီး လၢအပူၤကွံာ်နီၤ အပူၤကွံာ်တယံာ်ဒံးဘၣ်န့ၣ်နီၤ တၢ်စံးဝဲဒၣ်လၢ President Biden နီၤ အမဲရကၤကီၢ်ခိၣ် Joe Biden ဒီးအံၣ်စရ့လးအကိတိာ်ခိၣ်ကျၢၢ် Benjamin Netanyahu တဝဲန့ၣ်နီၤ အတၢ်ရ့လိာ်တဝဲန့ၣ်နီၤ ကဲ အိၣ်ထီၣ်ဝဲဒၣ်ဒီးတၢ်ဖ့ၣ်ဆၢ ဘၣ်မနုၤဃိလဲၣ် Joe Biden အီၤဒ်န့ၣ် တအဲၣ်ဒိးဝဲဒၣ်လၢ Netanyahu တဝဲန့ၣ်နီၤ ကဒုးဆၢဝဲဒၣ် Iran ဘၣ်နီၤ. ဒီးခဲခဲအံၤန့ၣ် တၢ်စံးဝဲဒၣ်လၢအဝဲန့ၣ် တၢ်ဒုးတၢ်ယၤလၢ Gaza ပူၤအီၤဒ်န့ၣ် တပတုာ်ဝဲဒံးဘၣ်နီၤ, တပတုာ်ဝဲဒံးဘၣ်. ခဲခဲအံၤန့ၣ် တၢ်ဒုးဆူၣ်ဝဲဒၣ်လၢ Gaza ဒီးအဲၤကူပတူးကီၢ်ဆၢတဝဲဖဲဖဲန့ၣ်န့ၣ်လီၤနီၤ. ဒီး Iran ဒီး အံၣ်စရ့လးတၢ်ဂ့ၢ်န့ၣ်နီၤ, အံၣ်စရ့လးတဝဲန့ၣ် အဝဲပာ်ဖျါထီၣ်ဝဲဒၣ်လၢ အမ့ၢ်အဲၣ်ဒိးခးလီၤဝဲဒၣ်မနုၤသးလၢ Iran ထံကီၢ်ပူၤန့ၣ် ခးလီၤဝဲဒၣ်န့ၣ်လီၤ, ပၠးဆၢကဒါက့ၤဝဲဒၣ်. ဒီးလၢယတၢ်ဆိကမိၣ်တဝဲန့ၣ်နီၤ အံၣ်စရ့လးတဝဲန့ၣ်နီၤ သ့ၣ်ညါဝဲဒၣ်လီၤ. သ့ၣ်ညါဝဲဒၣ်လၢ ထံကီၢ်လၢအမ့ၢ်ဝဲဒၣ်အဒုၣ်ဒါသ့ၣ်တဖၣ်န့ၣ် အံၣ်စရ့လးမ့ၢ်တပာ်ဖျါထီၣ်ဝဲဒၣ်အ power နီၤ လၢအဒုးဝဲသ့ၣ်ဘူၣ်ဘၣ်န့ၣ်နီၤ အဝဲသ့ၣ်တဖၣ်န့ၣ် ကအၢထီၣ် ကနၣ်ထီၣ် ဒီးအဝဲန့ၣ်ကဆီၣ်သနံးဝဲဒၣ်အံၣ်စရ့လးဒိၣ်န့ၢ်အလီၢ်နီၤ. ဘၣ်မနုၤဃိလဲၣ် ပမ့ၢ်ကွၢ်ဝဲဒၣ်လၢတၢ်စံၣ်စိၤန့ၣ်နီၤ ထံကီၢ်သ့ၣ်တဖၣ်န့ၣ်နီၤ သးအိၣ်ဒုးဝဲဒၣ်အံၣ်စရ့လးထီဘိ ဒီးကျဲးစၢးဒုးဝဲဒၣ်အံၣ်စရ့လးထီဘိစ့ၢ်ကီး. ဒီးခဲအံၤန့ၣ် တၢ်အိၣ်သးခဲအံၤန့ၣ်နီၤ ယကတဲဘၣ်ဃးဝဲဒၣ်လၢ Pakistan ထံကီၢ်န့ၣ် ကျဲးစၢးနုာ်လီၤဝဲဒၣ်လၢ sorry, Pakistan မ့ၢ်ဘၣ်, Palestine ထံကီၢ်တဝဲန့ၣ်နီၤ ကျဲးစၢးနုာ်လီၤဝဲဒၣ်လၢ UN အ membership အကျါနီၤ. အဃိသတးန့ၣ် ဒီပုၢ်ဝဲၢ်နမ့ၢ်အိၣ်လၢ UN membership အကျါန့ၣ်နီၤ ပကတဲတၢ်လဲၣ် တၢ်ဘၣ်ဘျုးအိၣ်လီၤမ့ၢ်နီၤ. စံးတၢ်န့ၣ် နဆၢထၢၣ်တဲအါလၢနကစၢ်ထံကီၢ်သ့ၣ်မတၤသ့ၣ်သ့ဘၣ်, နဟ့ၣ်တၢ်ဖးသ့, န တၢ်သ့ၣ်တဖၣ်န့ၣ်သ့မ့ၢ်နီၤ. အဃိသတးန့ၣ် ပမ့ၢ်ကွၢ်ဝဲဒၣ်ခဲအံၤန့ၣ်နီၤ UN တဝဲန့ၣ်နီၤ member ခဲလၢာ်ခဲဆ့န့ၣ် အိၣ်ဝဲဒၣ်ဘ့ၣ်န့ၣ် 190 ဘၣ်ယၤနီၤ, 190 ဘျဲၣ်နီၤ, 190 ပှဲၤဘ့ၣ်လဲၣ်နီၤ. အဝဲန့ၣ် how many, okay. Okay နီၤ, အဝဲန့ၣ် UN အဝဲန့ၣ်ထံကီၢ်လၢအကဲဝဲဒၣ် UN အ member န့ၣ် အိၣ်ဝဲဒၣ် 193 ဘ့ၣ်နီၤ. အဃိသတးန့ၣ် ထံကီၢ်လၢအကဲဝဲဒၣ် UN member န့ၣ် အိၣ်ဝဲဒၣ် 193 ဘ့ၣ်တဝဲ, ဒီး 193 ဘ့ၣ်အကျါန့ၣ် ပာ်ဃုာ်ဝဲဒၣ်ဒီးအံၣ်စရ့လး, ဒီးဘၣ်ဆၣ်ဒီး Palestine တပာ်ဃုာ်ဒံးဘၣ်. ဒီး Palestine တဝဲန့ၣ် ဃ့ထီၣ်ဝဲဒၣ်တၢ်ခွဲးတၢ်ယာ်လၢ ကကဲထီၣ်ဘၣ်ဝဲဒၣ် UN member န့ၣ် လၢ 2011 လံလံလံနီၤ, 2011 လံလံလံန့ၣ်နီၤ, အဝဲန့ၣ် Palestine အဝဲန့ၣ် president လၢ West Bank မ့ၢ်နီၤ. အဃိသတးန့ၣ် Palestine န့ၣ် ဒီပုၢ်ဝဲၢ်အိၣ်ဝဲဒၣ်ခံက့နီၤ, သုကွၢ်လၢဖဲအံၤနီၤ, အိၣ်ဝဲဒၣ်လၢ West Bank တက့ ဒီးလၢအဝဲန့ၣ် Gaza တက့မ့ၢ်အဃိန့ၣ် လၢ West Bank နီၤ, West Bank န့ၣ် အခိၣ်န့ၣ်မ့ၢ်ဝဲဒၣ် တဂၤအံၤမ့ၢ်နီၤ, President Abbas နီၤ. President တဝဲန့ၣ်နီၤ တီထီၣ်ဝဲဒၣ်လၢ ဃ့ထီၣ်ဝဲဒၣ်လၢ Palestine တဝဲန့ၣ် ကကဲထီၣ်ဘၣ်ဝဲဒၣ်ထံကီၢ်တဘ့ၣ်လၢ UN အ member အကျါန့ၣ် လၢ 2011 လံလံလံ, ဘၣ်ဆၣ်ဒီးနီၤ အဝဲန့ၣ် တၢ်ဖဲန့ၣ်အဆၢကတီၢ်န့ၣ် ထံကီၢ်လၢအကဲဝဲဒၣ် UN member အကျါန့ၣ် အဆီၣ်ထွဲဝဲဒၣ် Palestine တအိၣ်ထဲန့ၣ်ဒံးဘၣ်အဃိန့ၣ်နီၤ, တဲဒၣ်လၢ Palestine တဝဲန့ၣ် အက့ၢ်အဂီၤတလၢပှဲၤဝဲဒၣ် criteria နီၤ, တလၢပှဲၤထီၣ်ဘၣ်ဝဲဒၣ်လၢကဘၣ်ကဲထီၣ်ဝဲဒၣ် UN member ဘၣ်. ဘၣ်ဆၣ်ဒီးဒီပုၢ်ဝဲၢ်နီၤ ရှ့ဖဲနီၤ တၢ်ခဲလၢာ်ခဲဆ့န့ၣ် ဆီတလဲဝဲဒၣ်လံနီၤ, မုၢ်မဆါတနံၤညါအံၤနီၤ, ဒီးတၢ်စံးဝဲဒၣ်လၢ UN member တဝဲန့ၣ်နီၤ အတူၢ်လိာ်ဝဲဒၣ် Palestine အါထီၣ်, ဒီးလၢအဝဲန့ၣ်တနွံညါအံၤတဝဲန့ၣ် earlier this week မ့ၢ်နီၤ, တနွံညါအံၤတဝဲန့ၣ်နီၤ UN အဝဲန့ၣ် Security Council နီၤ အိၣ်ဝဲဒၣ် ထံကီၢ် 15 ဘ့ၣ်လၢအမ့ၢ်ဝဲဒၣ် UN Security Council တဝဲန့ၣ်နီၤ ဟ့ၣ်ဝဲဒၣ်တၢ်ဖးလၢအဝဲန့ၣ် Palestine တဝဲန့ၣ် ကဘၣ်ကဲထီၣ်ဝဲဒၣ် UN member ထံကီၢ်တကဲထီၣ်. ဖဲန့ၣ်န့ၣ် ထံကီၢ် 15 ဘ့ၣ်အကျါန့ၣ်နီၤ အဝဲန့ၣ် 13 ဘ့ၣ်တဝဲန့ၣ် 13 ဘ့ၣ်နီၤ ဆီၣ်ထွဲဝဲဒၣ်လၢ Palestine ကဘၣ်ကဲထီၣ်ဝဲဒၣ်လၢ UN member နီၤ, ကဘၣ်ကဲထီၣ်ဝဲဒၣ် UN member ဒီးထံကီၢ်သ့ၣ်တဖၣ်န့ၣ် မ့ၢ်ထံကီၢ်မနုၤလဲၣ်နီၤ, ဒီပုၢ်ဝဲၢ် အဝဲန့ၣ် UN အပူၤန့ၣ် member ဝဲဒၣ် ထံကီၢ်ခဲလၢာ်န့ၣ် 193 ဘ့ၣ်မ့ၢ်ဧါ, ဘၣ်ဆၣ်ဒီးထံကီၢ်လၢအမ့ၢ်ဝဲဒၣ်နီၤ Security Council မ့ၢ်နီၤ, လၢအကဲဝဲဒၣ် Security Council လီၤဆီဝဲအံၤန့ၣ်နီၤ အဝဲဆိကမိၣ်ဒိၣ်စဲးဒီး အမ့ၢ်ဝဲဒၣ်ထံကီၢ်ဘ့ၣ် 10 ဝဲအံၤ လၢအမ့ၢ်ဒၣ် China, France, Russia, United Kingdom, USA, Gabon, Ghana, Kenya, India, UAE နီၤ လၢအမ့ၢ် United Arab Emirates, Brazil, Mexico, Ireland နီၤ Ireland ဒီး Norway ဒီး Albania ထံကီၢ်သ့ၣ်တဖၣ်နီၤ. အဃိသတးန့ၣ် ထံကီၢ် 15 ဘ့ၣ်ဝဲအံၤန့ၣ်နီၤ အဝဲန့ၣ် ထံကီၢ် 15 ဘ့ၣ်ဝဲအံၤန့ၣ်နီၤ အဝဲ East Africa နီၤ, Africa ထံကီၢ်န့ၣ် ပာ်ဝဲဒၣ် လၢ Africa န့ၣ်နီၤ ပာ်ဝဲဒၣ်သၢဘ့ၣ်, Asia အထံကီၢ်န့ၣ်ခံဘ့ၣ်နီၤ, Latin America ထံကီၢ်န့ၣ် ပာ်ဝဲဒၣ်ခံဘ့ၣ်, မုၢ်နုာ်ယူရပၤန့ၣ် Ireland ဒီး Norway နီၤ ခံဘ့ၣ်, မုၢ်ထီၣ်ယူရပၤ Albania တဘ့ၣ်နီၤ, ဒီး permanent member နီၤ, ထံကီၢ်လၢအကဲဝဲဒၣ် UN member လီၤတိၢ်နီၤ, အိၣ်ဝဲဒၣ် ယဲၢ်ဘ့ၣ်ဝဲအံၤလၢအမ့ၢ်ဝဲဒၣ် အမဲရကၤနီၤ, USA, UK, Russia, France ဒီး China. အဃိသတးန့ၣ်နီၤ ဒီပုၢ်ဝဲၢ်နီၤ political view န့ၣ် shifting လံနီၤ, စံးတၢ်န့ၣ်နီၤ တၢ်တူၢ်လိာ်ဝဲဒၣ် Palestine တဝဲန့ၣ် အါထီၣ် 13 ဘ့ၣ်နီၤ, ဒီးအနီၢ်ကီၢ်န့ၣ်နီၤ ထံကီၢ် 13 ဘ့ၣ်ညါလၢ 15 ဘ့ၣ်အကျါ vote န့ၣ် စံးတၢ်န့ၣ်ဖျိလံ, အဝဲခံဘ့ၣ်န့ၣ် ကဲလၢအတဟဲဘၣ် UK ဒီးအဝဲန့ၣ် တဲဒၣ် UK ဒီး Albania ဟီ ဖဲလဲၣ်တဘ့ၣ်လဲၣ်န့ၣ် ပကတဲတၢ်လဲၣ် အတဟဲထီၣ်တၢ်အိၣ်ဖှိၣ်ဘၣ်အဃိလီၤနီၤ. အဲၣ်ဒိးစံးတၢ်န့ၣ် ကယဲၢ်ထံကီၢ်လၢအဟဲန့ၣ် အ vote ဝဲဒၣ် yes လၢ အဝဲ Palestine ကဘၣ်ကဲထီၣ်ဝဲဒၣ် UN member ဘၣ်ဆၣ်ဒီး who veto it နီၤ, တၢ်လၢ veto စံးတၢ်န့ၣ် ပဲာ်ထးနီၤ, ပှၤလၢအဲၣ်ဒိးတြီဝဲဒၣ်န့ၣ် တြီဝဲဒၣ်သ့, ဒီးလၢ UN ပူၤန့ၣ်နီၤ ထံကီၢ်လၢအအိၣ်ဒီးတၢ်စိကမီၤလၢအ veto တၢ်နီၤ, စံးတၢ်န့ၣ် အဟ့ၣ်လီၤဒၣ် အဝဲန့ၣ် veto အာဏာ တၢ်ကလုၢ်လၢအတြီဝဲဒၣ် တၢ်ဆၢတဲာ်တမံၤမံၤန့ၣ် အိၣ်ဒၣ်ယဲၢ်ဘ့ၣ်လီၤ. ထံကီၢ်ယဲၢ်ဘ့ၣ်န့ၣ် မ့ၢ်မနုၤလဲၣ် ဒီပုၢ်ဝဲၢ် China နီၤ, တရူးကီၢ် France နီၤ, အဝဲန့ၣ်ကီၢ် France, အဝဲန့ၣ် Soviet Union, Russia နီၤ, Russia ထံကီၢ်, United Kingdom နီၤ, လၢအမ့ၢ်ဒၣ်ကီၢ်အဲကလံး, ဒီးအဝဲန့ၣ် United States ထံကီၢ်ယဲၢ်ဘ့ၣ်ဝဲအံၤနီၤ, ထံကီၢ်ယဲၢ်ဘ့ၣ်ဝဲအံၤန့ၣ် အိၣ်ဒီးတၢ်စိကမီၤလီၤဆီလၢအကဲဒၣ် veto အာဏာနီၤ, ဒ်သိးထံကီၢ်အဂၤဆၢတဲာ်ဝံၤလံဘၣ်ဆၣ်ဒီး အဝဲအကျါတဘ့ၣ်ဘ့ၣ်မ့ၢ်တဲဒၣ်လၢ no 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 တတူၢ်လိာ်ဘၣ်န့ၣ် တကဲထီၣ်ဘၣ်. ဒီးတဘျီညါအံၤန့ၣ် ပှၤတူၢ်လိာ်ဝဲဒၣ် Palestine လၢကကဲထီၣ်ဒၣ် UN member န့ၣ် ထံကီၢ်လၢအ veto ဝဲန့ၣ် မ့ၢ်ဝဲဒၣ် အမဲရကၤနီၤ, United States. ဒီးဖဲဖဲအံၤန့ၣ်နီၤ Palestine သ့ၣ်တဖၣ်န့ၣ် အဝဲဃ့ထီၣ်ဝဲဒၣ်လၢ ခၢၣ်စးလၢအဃ့ထီၣ်ဝဲဒၣ်နီၤ, စံးတၢ်န့ၣ် Palestine န့ၣ် အတကဲဝဲဒၣ် UN member ဒံးဘၣ်, ဘၣ်ဆၣ်ဒီးအအိၣ်ဝဲဒၣ်ခၢၣ်စးလၢ UN အပူၤနီၤ, လၢအကဲဝဲဒၣ် non member နီၤ. အဃိသတးန့ၣ်လၢ UN အပူၤန့ၣ် ထံကီၢ်လၢအအိၣ်လၢ UN အပူၤ ဘၣ်ဆၣ်ဒီးအတကဲ member န့ၣ် အိၣ်ဝဲဒၣ်ခံဘ့ၣ်လီၤ. တဘ့ၣ်န့ၣ်မ့ၢ်ဒၣ် Palestine, ခံဘ့ၣ်တဘ့ၣ်န့ၣ်မ့ၢ်ဒၣ် Vatican City မ့ၢ်နီၤ, Holy City မ့ၢ်နီၤ, အဝဲန့ၣ်ခံဘ့ၣ်. ဒီးဖဲအံၤန့ၣ်နီၤ Palestine ခၢၣ်စးတဝဲန့ၣ် တဲဒၣ်လၢဒ်သိးလီၢ်ကဝီၤန့ၣ် တၢ်မုာ်တၢ်ခုၣ်ကအိၣ်အဂီၢ်န့ၣ် တၢ်ကဘၣ်တူၢ်လိာ်ဝဲဒၣ် အဝဲန့ၣ် Palestine လၢကကဲထီၣ်ဒၣ် UN member. ဘၣ်ဆၣ်ဒီးအမဲရကၤတဲဒၣ် no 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 no, ခီခီခီနီၤ, အဝဲန့ၣ် Palestine ကဲထီၣ်ဝဲဒၣ် UN member တသ့ဒံးဘၣ်. ဘၣ်မနုၤဃိလဲၣ်နီၤ, တၢ်တမံၤန့ၣ် နမ့ၢ်ကွၢ်ဝဲဒၣ်လၢ အဝဲန့ၣ် sorry, နမ့ၢ်ကွၢ်ဒၣ်လၢဟီၣ်ခိၣ်ဂီၤဖဲအံၤန့ၣ် Palestine န့ၣ် အိၣ်ဝဲဒၣ်ခံက့မ့ၢ်ဧါနီၤ, အိၣ်ဝဲဒၣ်လၢအံၣ်စရ့လး အမုၢ်ထီၣ်တက့လၢအမ့ၢ်ဝဲဒၣ် West Bank နီၤ, တၢ်ကိးဝဲဒၣ်လၢ West Bank, ဒီးအိၣ်ဝဲဒၣ်လၢ Palestine အမုၢ်နုာ်နီၤ တက့လၢ ပီၣ်လဲၣ်ကၢၢ်နံၤတပၤလၢတၢ်ကိးဝဲဒၣ်လၢ Gaza နီၤ. အဃိသတးန့ၣ် Palestine လၢ West Bank န့ၣ် အပဒိၣ်အိၣ်နီၤ, အပဒိၣ်အိၣ်ဘၣ်ဆၣ်ဒီး အံၣ်စရ့လးအိၣ်လၢအကျါအိၣ်စ့ၢ်ကီးလီၤနီၤ, အံၣ်စရ့လး control ဝဲဒၣ်အတၢ်လီၢ်သ့ၣ်ဒီဒူၣ်လီၤနီၤ. ဒီးမ့မ့ၢ်ဒၣ်လၢ Gaza တက့န့ၣ်နီၤ, Gaza တက့န့ၣ်အီၤဒ်န့ၣ် အံၣ်စရ့လးတအိၣ်လၢဖဲန့ၣ်ဘၣ်, ဘၣ်ဆၣ်ဒီး ပှၤလၢအပၢတၢ်န့ၣ်မ့ၢ်ဒၣ် Hamas လၢအမ့ၢ်ဒၣ် ပှၤမၤသံမၤဂီၤမၤပျီၣ်မၤဂီၤတၢ်. လၢတၢ်န့ၣ်အဃိန့ၣ်နီၤ အမဲရကၤအီၤဒ်န့ၣ်နီၤ အဝဲန့ၣ် အမဲရကၤအီၤဒ်န့ၣ် တဲဝဲဒၣ်လၢ Palestine ကဲထီၣ်ဝဲဒၣ် UN member တသ့ဒံးဘၣ်, ဘၣ်မနုၤဃိလဲၣ် တၢ်ဘၣ်ယိၣ်အိၣ်ဝဲဒၣ်လၢ ပှၤလၢအကဲဝဲဒၣ် terrorist နီၤ, ဒီးဝဲန့ၣ် အိၣ်ဒံးဝဲဒၣ်လၢ အပၢဝဲဒၣ် Palestine ပကတဲဒ်လဲၣ် တၢ်လီၢ်တက့ဝဲန့ၣ်. ဘၣ်မနုၤဃိလဲၣ် Palestine မ့ၢ်ကဲထီၣ်ဘၣ်ဖုးဝဲဒၣ် UN member န့ၣ် Hamas သ့ၣ်တဖၣ်န့ၣ် လီၤဂာ်ဝဲဒၣ်လၢပှၤတူၢ်လိာ်အီၤလီၤ. အဃိသတးန့ၣ်နီၤ လ့ၤတက့ၤန့ၣ် Hamas သ့ၣ်တဖၣ်န့ၣ် တၢ်တကြၢးတူၢ်လိာ်အီၤဒ်အကဲပဒိၣ်ပပှၢ်ဘၣ်. ဘၣ်မနုၤဃိလဲၣ် တၢ်ဒုးတၢ်ယၤဖဲလဲၣ်ဖဲလဲၣ်ဂ့ၤန့ၣ်နီၤ ပှၤလၢအမၤသံမၤဂီၤမၤတရီတပါပှၤကမျၢၢ်န့ၣ်နီၤ ကဲထီၣ်ဝဲဒၣ်ပဒိၣ်တဖုတသ့လ့ၤတက့ၤဘၣ်နီၤ. လၢတၢ်န့ၣ်အဃိန့ၣ် နမ့ၢ်ကွၢ်ဝဲဒၣ်လၢပှၤကညီထံရူၢ်ကီၢ်သဲးန့ၣ်နီၤ KNU သ့ၣ်တဖၣ်န့ၣ် အဝဲသ့ၣ်ဘၣ်ပလီၢ်သးဖးဒိၣ်ညါနီၤ လၢတၢ်ဂ့ၢ်တမံၤမံၤနီၤ တၢ်မ့ၢ်ဟူထီၣ်သးလီလၢမၤသံမၤဂီၤတၢ်န့ၣ် အဝဲသ့ၣ်ဘၣ်မၤဘှ့ၣ်ကွံာ်ဝဲဒၣ် ဘၣ်မနုၤဃိလဲၣ် တုၤမ့ၢ်နကဲထီၣ်ပဒိၣ်တဖုလၢအမၤသံမၤဂီၤတၢ်ဒ်န့ၣ်နီၤ ပှၤပာ်ပနီၣ်နၤသ့ဘၣ်မ့ၢ်နီၤ. အဃိသတးန့ၣ် အမဲရကၤတဝဲန့ၣ် veto ဝဲဒၣ်နီၤ. ဘၣ်ဆၣ်ဒီးနီၤ တၢ်စံးဝဲဒၣ်လၢ မ့မ့ၢ်ဝဲဒၣ်လၢ UN member အဘ့ၣ် 193 ဘ့ၣ်နီၤ မ့ၢ် vote ဝဲဒၣ်ခဲလၢာ်အီၤဒ်န့ၣ် တၢ် veto တန့ၢ်ဂၤဒီးဘၣ်နီၤ ထံကီၢ်ခဲလၢာ်နီၤ. အဃိသတးန့ၣ်နီၤ ယတၢ်ဆိကမိၣ်န့ၣ်နီၤ ဒီပုၢ်ဝဲၢ် ခဲခဲအံၤန့ၣ် ထံကီၢ်လၢအတူၢ်လိာ်ဝဲဒၣ် Palestine လၢ humanitarian နီၤ စံးတၢ်န့ၣ်လၢခီဖျိလၢ Gaza တၢ်ဒုးဝဲန့ၣ်န့ၣ်နီၤ ပှၤ Palestine ဖိဘၣ်သံဘၣ်ပှၢ်ဒီဒူၣ်ဒီထၢအီၤန့ၣ်န့ၣ်နီၤ ပှၤလၢသးကညီၤဒီးအဲၣ်ဒိးလၢ Palestine အိၣ်ဒီးထံကီၢ်န့ၣ်နီၤ တူၢ်လိာ်ဝဲဒၣ်န့ၣ် အိၣ်ဝဲဒၣ်ဒီဒူၣ်လံနီၤ အိၣ်ဝဲဒၣ်ဒီဒူၣ်လံ. အဃိသတးန့ၣ်နီၤ ခါဆူညါတယံာ်တမီၢ်ဘၣ်န့ၣ် Palestine တဝဲန့ၣ် ယတဲဒၣ်ဘူးလၢအကကဲထီၣ်ဝဲဒၣ် UN အ member သ့ဝဲဒၣ်န့ၣ်လီၤ. Why နီၤ နကွၢ်စၢ်ကွၢ်ထံကီၢ်သ့ၣ်တဖၣ်န့ၣ်နီၤ အဝဲန့ၣ် တရူးန့ၣ်ထီဒါအမဲရကၤ, Russia န့ၣ်ထီဒါအမဲရကၤနီၤ, Gabon, Ghana, Kenya သ့ၣ်န့ၣ်နီၤ အါတက့ၢ် Muslim, ဆိကမိၣ် Kenya န့ၣ် အကဲခရံာ်ဖိနာ်က့သ့ၣ်, Muslim ထံကီၢ်ပာ်ဝဲဒၣ်တဘျုးဘ့ၣ်နီၤ, လၢ UAE သ့ၣ်မ့ၢ်ဂ့ၤနီၤ လၢအကတူၢ်လိာ်ဝဲဒၣ် Palestine ဒီးတကးဒံးဘၣ်န့ၣ် မုၢ်မဆါတနံၤညါအံၤန့ၣ်နီၤ ထံကီၢ်သ့ၣ်တဖၣ်န့ၣ် အဝဲသ့ၣ်တနာ်လၢၤဝဲဒၣ်လၢ အံၣ်စရ့လးန့ၣ်ကဲဒၣ် ကီၢ်တၢ်စံးပာ်လၢကစၢ်ယွၤအပှၤဃုထၢဘၣ်, ခီဖျိလၢပှၤစူၢ်တၢ်နာ်တၢ်ဒၣ်ဝဲစှၤလီၤစှၤလီၤမ့ၢ်ဧါနီၤ, တၢ်နာ်ဝဲဒၣ်လံာ်စီဆှံစှၤလီၤဝဲဒၣ်အဃိန့ၣ်နီၤ ပှၤလၢအတူၢ်လိာ်ဝဲဒၣ်န့ၣ် အိၣ်အါထီၣ် ဒီးတကးဒံးဘၣ်န့ၣ်နီၤ လၢယနီၢ်တဂၤတၢ်ဆိကမိၣ်နီၤ အဝဲန့ၣ် နမ့ၢ်ကွၢ်ဝဲဒၣ်လၢလံာ်စီဆှံတၢ်ကွဲးန့ၣ်ဒ်န့ၣ် ကလၢထီၣ်ပှဲၤထီၣ်ဝဲဒၣ်လီၤ. ထံကီၢ်ခဲလၢာ်န့ၣ် မုၢ်တနံၤန့ၣ်နီၤ ကအိၣ်ဖှိၣ်ဝဲဒၣ်လီၤ. ဘျီဒ်န့ၣ် ကထီဒါဝဲဒၣ်ယရူၤၡလ့ၣ်နီၤ, ကထီဒါဝဲဒၣ်န့ၣ်လီၤတံၢ်လီၤ. အဃိသတးန့ၣ် that's why နီၤ အဝဲန့ၣ် Palestine န့ၣ် မုၢ်တနံၤန့ၣ် ကကဲထီၣ်ဝဲဒၣ် ထံကီၢ်တဘ့ၣ်လီၤနီၤ လၢတၢ်ပာ်ပနီၣ်ဝဲဒၣ်လၢ UN member အကျါ ဒီး ဖဲဖဲအံၤန့ၣ်နီၤ ဖဲဖဲအံၤန့ၣ်နီၤ နကထံၣ်ဘၣ်ဝဲဒၣ်နီၤ တၢ်ဒုးတၢ်ယၤသ့ၣ်တဖၣ်နီၤ တၢ်ဒုးတၢ်ယၤသ့ၣ်တဖၣ်န့ၣ်နီၤ မ့ၢ်ပတုာ်ဒၣ်လဲာ်န့ၣ်နီၤ မုၢ်တနံၤတဝဲန့ၣ်နီၤ တၢ်ကကဲထီၣ်အသးလၢ တၢ်ဒုးတၢ်ယၤဖးဒိၣ်တဝဲန့ၣ် ကအိၣ်ထီၣ်ဝဲဒၣ်သပှၢ်တၢၢ်လၢကီၢ်အံၣ်စရ့လး လၢကယဲၢ်ဝဲန့ၣ် ထံကီၢ်အဂၤသ့ၣ်တဖၣ်န့ၣ် ကထီဒါဝဲဒၣ်အီၤလီၤ. ကထီဒါဝဲဒၣ်အီၤလီၤနီၤ အဝဲန့ၣ်ကမ့ၢ်ဝဲဒၣ်မုၢ်နံၤခံကတၢၢ်နီၤ ဘၣ်မနုၤဃိလဲၣ်နီၤ တၢ်ကွဲးအိၣ်စ့ၢ်ကီးဝဲဒၣ်န့ၣ်လီၤနီၤ. ဒီးဖဲအံၤန့ၣ် နကကွၢ်ဝဲဒၣ်နီၤ အံၤန့ၣ် ထံကီၢ်လၢ အဝဲန့ၣ် အတစဲးဝဲဒၣ်အံၣ်စရ့လးနီၤ နကွၢ်အံၣ်စရ့လးအိၣ် 70 ဖိတစဲးလီၤနီၤ လၢအဖျါဃၣ်ဃၣ်ဖိ 70 ဖိတစဲးနီၤ အဂီၤဆူၣ်သ့ၣ်တဖၣ်န့ၣ် ကယဲၢ်ထံကီၢ်လၢ အဝဲန့ၣ် hostile မ့ၢ်နီၤ လၢအတတူၢ်လိာ်ဝဲဒၣ်အံၣ်စရ့လးလီၤနီၤ. အဃိသတးန့ၣ်နီၤ အံၣ်စရ့လးတဝဲန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဃံးတၢ်ကီးအါထီၣ်အါထီၣ်နီၤ ဘၣ်ဆၣ်ဒီးနီၤ ပှၤမ့ၢ်ဒုးဖှိၣ်ဝဲဒၣ်အံၣ်စရ့လးန့ၣ်နီၤ အံၣ်စရ့လးဒုးဝဲဒၣ်ကနၢၤက့ဧါနီၤ ကနၢၤက့ဧါနီၤ တၢ်သံကွၢ်ကအိၣ်ထီၣ်ဝဲဒၣ်နီၤ. ဘၣ်ဆၣ်ဒီးနမ့ၢ်ကွၢ်ဝဲဒၣ်လၢအဝဲန့ၣ် တၢ်ဒုးလၢအပူၤကွံာ်နီၤ ကဲထီၣ်လၢအဘျီသ့ၣ်တဖၣ်လၢအဆံးလၢနဂံၢ်တဘၣ်ဘၣ် လၢတၢ်ဒုးဖးဒိၣ်လၢပှၤဒုးဖှိၣ်အံၣ်စရ့လးနီၤ ဘၣ်ဆၣ်ဒီးအံၣ်စရ့လးန့ၣ်နီၤ ဆၢထၢၣ်ဒံးဒၣ်တုၤမုၢ်မဆါတနံၤညါအံၤအဃိသတးန့ၣ် ယအိၣ်ဝဲဒၣ်ဒီးတၢ်နာ်လၢနီၤ ထံကီၢ်မ့ၢ်ဒုးဖှိၣ်ဝဲဒၣ်အံၣ်စရ့လးထဲလဲၣ်ထဲလဲၣ်န့ၣ်နီၤ အံၣ်စရ့လးတဝဲန့ၣ်နီၤ ဆၢထၢၣ်ဝဲဒၣ်ကန့ၢ်ဒီး လၢတၢ်စိကမီၤလီၤဆီဝဲဒၣ်လၢပသ့ၣ်ညါတခါနီၤ. ဒီးခဲခဲအံၤန့ၣ်နီၤ အမဲရကၤ Congress စ့ၢ်ကီးန့ၣ် ကဟ့ၣ်ဝဲဒၣ်တၢ်ဖးလၢ တၢ်ကထုးထီၣ်ဝဲဒၣ်စ့လၢ ကဆှၢဝဲဒၣ်တၢ်မၤစၢၤလၢ Ukraine ဒီးကဆှၢစ့ၢ်ကီးဝဲဒၣ်တၢ်မၤစၢၤလၢကီၢ်အံၣ်စရ့လးနီၤ. အဃိသတးန့ၣ် အဝဲအံၤန့ၣ်ဖျါဝဲဒၣ်လၢနီၤ ဒ်လဲၣ်ဂ့ၤဂ့ၤ ဒ်လဲၣ်ဂ့ၤန့ၣ် အမဲရကၤတဝဲန့ၣ် ကဆၢထၢၣ်ဝဲဒၣ်ဒီးအံၣ်စရ့လးလီၤ. Why တဆၢထၢၣ်ဝဲဒၣ်ဒီးအံၣ်စရ့လးန့ၣ် တသ့ဘၣ်. ဘၣ်မနုၤဃိလဲၣ်နီၤ အမဲရကၤတဝဲအစိကမီၤကအိၣ်ဝဲဒၣ်လၢ region ဖဲန့ၣ် လၢမုၢ်ထီၣ်တၢ်ခၢၣ်သးဖဲန့ၣ်န့ၣ် အကဘၣ်ကဲဝဲဒၣ်သိၣ်မှံၤဒီးအံၣ်စရ့လး. ဘၣ်မနုၤဃိလဲၣ် Russia တဝဲန့ၣ် ကဲဝဲဒၣ်သိၣ်မှံၤဒီး အဝဲန့ၣ် ကဲဝဲဒၣ်သိၣ်မှံၤဒီး Iran နီၤ. ဒီးအါတက့ၢ်န့ၣ် Muslim ထံကီၢ်သ့ၣ်တဖၣ်န့ၣ်နီၤ အမၤသကိးတၢ်လၢ တရူးလၢမုၢ်ကျိၤဝဲၤကွာ်အိၣ် လီၤဆီဒၣ်တၢ် Iran မ့ၢ်ဂ့ၤနီၤ United Arab Emirates မ့ၢ်ဂ့ၤ ဒီးအဝဲန့ၣ် Saudi Arabia မ့ၢ်ဂ့ၤန့ၣ်နီၤ ဘၣ်မနုၤဃိလဲၣ် တရူးအီၤဒ်န့ၣ် အဝဲသ့ၣ် focus ဝဲဒၣ်လၢ စံးဘှါယ့မ့ၢ်ဧါနီၤ စံးဘှါယ့အဃိသတးန့ၣ် ဆါန့ၢ်ဝဲဒၣ်တၢ်စုကဝဲၤ ပှ့ၤန့ၢ်ဝဲဒၣ်ရ့ၣ်နီၣ်သိအဃိသတးန့ၣ်နီၤ တရူးအီၤဒ်န့ၣ် အဝဲသးဘီညါစါမ့ၢ်နီၤ မၤဝဲဒၣ်လၢစံးဘှါယ့ကလဲၤထီၣ်အဂီၢ်အဃိန့ၣ်နီၤ ထံကီၢ်သ့ၣ်တဖၣ်န့ၣ် အါတက့ၢ်မၤသကိးတၢ်ဒီးတရူးအဃိသတးန့ၣ်နီၤ အမဲရကၤတဝဲန့ၣ် ကဘၣ်ဆီၣ်ထွဲဝဲဒၣ်အံၣ်စရ့လးလီၤနီၤ. ဘၣ်မနုၤဃိလဲၣ် ကဲဝဲဒၣ်သိၣ်မှံၤ ဒီးဖဲအံၤစ့ၢ်ကီးန့ၣ်နီၤ အမဲရကၤ Congress နီၤ အဝဲန့ၣ် Mike Johnson တဝဲန့ၣ် အဝဲတဲဝဲဒၣ်လၢ အဝဲန့ၣ် US House to vote on Ukraine and Israel aid နီၤ အဝဲန့ၣ် အမဲရကၤ ဘျီၣ်လၢ်ခီတဝဲနီၤ က vote ဝဲဒၣ် အဝဲန့ၣ် တၢ်မၤစၢၤလၢတၢ်ကဆှၢဝဲဒၣ်လၢ Ukraine ဒီး Israel အဂီၢ်တဝဲ ဒီးအဝဲန့ၣ် Mike Johnson လၢအကဲဝဲဒၣ် အဝဲန့ၣ် speaker တဝဲနီၤ ပာ်ဖျါထီၣ်ဝဲဒၣ်တနံၤညါအံၤဒီး တၢ်စံးဝဲဒၣ်လၢနီၤ အမဲရကၤဘျီၣ်လၢ်ခီတဝဲန့ၣ်နီၤ ဘျီၣ်န့ၣ်အိၣ်ဝဲဒၣ် House ဒီး Representative မ့ၢ်အဃိသတးန့ၣ် House န့ၣ် ယကိးညီလၢဘျီၣ်လၢ်ခီလီၤ. ဘၣ်မနုၤဃိလဲၣ် အစိကမီၤဆံးဒိၣ်ဒံးဝဲဒၣ် Congress တဲမ့ၢ်နီၤ. အဃိသတးန့ၣ်နီၤ ဘျီၣ်လၢ်ခီတဝဲန့ၣ် အိၣ်ခိးဝဲဒၣ်ဖးယံာ်လံ လၢကဟ့ၣ်ဝဲဒၣ်တၢ်ဖးလၢ စ့နီၤ လၢတၢ်ဃ့ထီၣ်ဝဲဒၣ်လၢတၢ်ကမၤစၢၤဝဲဒၣ် Ukraine, Israel ဒီး Indo-Pacific နီၤ. Indo-Pacific စံးတၢ်န့ၣ်နီၤ ထံကီၢ်လၢအအိၣ်ဝဲဒၣ်လၢအဝဲန့ၣ်သရိာ်ပီၣ်လဲၣ် ဆၢဖဲန့ၣ်တဖၣ် ဒ်သိး Philippines သ့ၣ်မ့ၢ်ဂ့ၤ Taiwan သ့ၣ်မ့ၢ်ဂ့ၤမ့ၢ်နီၤ အဝဲသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်စ့ၢ်ကီးဝဲဒၣ်သရိာ်အတၢ်မၤပျံၤမ့ၢ်နီၤ လၢကဂုာ်န့ၢ်ဝဲဒၣ်တၢ်လီၢ်တၢ်ကျဲအပီၣ်လဲၣ်သ့ၣ်ကန့ၣ်မ့ၢ်နီၤ. ဘျီဖဲအံၤန့ၣ် Wednesday တဝဲန့ၣ်နီၤ Mike Johnson တဝဲန့ၣ်နီၤ တဲဝဲဒၣ်လၢ အဝဲသ့ၣ်ထုးထီၣ်ဝဲဒၣ် bill မ့ၢ်နီၤ. Bill စံးတၢ်န့ၣ် အဝဲသ့ၣ်ကွဲးထီၣ်ဝဲဒၣ် လံာ်တၢ်သိၣ်တၢ်သီတၢ်ဘျၢလၢဃ့ထီၣ်ဝဲဒၣ်စ့မ့ၢ်နီၤ. စ့လၢအဃ့ထီၣ်ဝဲဒၣ်ခဲလၢာ်ခဲဆ့န့ၣ်နီၤ 95 ကဘီနီၤ 95 billion တဝဲနီၤ လၢတၢ်ဘံၣ်တၢ်ဘၢ တၢ်မၤစၢၤနီၤ security assistance အဂီၢ် ဒီးအဝဲန့ၣ်လၢ Ukraine အဂီၢ်န့ၣ် တီထီၣ်ဝဲဒၣ် အကဘီ 60 နီၤ 60 ဘျဲၣ်နီၤ အကဘီ 60.84 billion မ့ၢ်နီၤ. ဒ်န့ၣ်အသိးလၢ အဝဲန့ၣ် ဒီးအဝဲန့ၣ် 23 ကဘီနီၤ 23 ကဘီဒ်န့ၣ် ကမ့ၢ်ဝဲဒၣ်လၢအမဲရကၤ အဝဲန့ၣ်အသုးနီၤ တၢ်ကမၤဂ့ၤထီၣ်ဝဲဒၣ် အမဲရကၤသုးတၢ်ပီးတၢ်လီအဂီၢ်န့ၣ်နီၤ 23 ကဘီနီၤ 23.2 billion နီၤ. ဒီးတကးဒံးဘၣ်န့ၣ် အံၣ်စရ့လးအဂီၢ်န့ၣ် ကပာ်ဝဲဒၣ် 26.38 ကဘီနီၤ. အဃိန့ၣ် တီထီၣ်ဝဲဒၣ်စ့န့ၣ်နီၤ လၢအံၣ်စရ့လးအဂီၢ်န့ၣ် 26.38 ကဘီစ့ၢ်ကီး လၢအဝဲန့ၣ် က cover ဝဲဒၣ် US military operation နီၤ လၢဘၣ်ဃးဝဲဒၣ်လၢ UN, sorry, Iran ခးလီၤဝဲဒၣ်မနိၤသးန့ၣ်နီၤ အမဲရကၤခါစၢၤစ့ၢ်ကီးဝဲဒၣ်အဃိသတးန့ၣ်နီၤ က cover ဝဲဒၣ်တၢ်လဲၤဘူးလဲၤက့ၤဖဲန့ၣ်အဂီၢ် ဒ်န့ၣ်အသိးန့ၣ်နီၤ 9.1 ကဘီတဝဲန့ၣ်နီၤ ကမၤစၢၤဝဲဒၣ်လၢ humanitarian needs နီၤ လၢအဝဲန့ၣ် တၢ်လိၣ်လၢတၢ်မၤစၢၤဝဲဒၣ် ပှၤလီၤဒိ လိၣ်ဘၣ်တၢ်မၤစၢၤဒ်န့ၣ်သ့ၣ်တဖၣ်မ့ၢ်နီၤ အဝဲန့ၣ် Democrat အီၤဒ်န့ၣ် ဃ့ထီၣ်ဝဲဒၣ်ဒ်န့ၣ်နီၤ ဒီး အဝဲန့ၣ် ဘၣ်ဆၣ်ဒီးနီၤ တဲဝဲဒၣ်လၢ တမ့ၢ်လၢအကဟ့ၣ်လီၤဝဲဒၣ်စ့လၢ Palestinian Refugee Agency ဘၣ်နီၤ. ဘၣ်မနုၤဃိလၢအတဟ့ၣ်လီၤစ့လၢ Palestine Refugee ဘၣ်လဲၣ်နီၤ. မတၤ control ဝဲဒၣ် Gaza လဲၣ်, Hamas မ့ၢ်ဧါနီၤ. Hamas တ့ထီၣ်အပူၤအသ့ဒီးအကျိချံပှၢ်သးဒီး စးထီၣ်တၢ်ဒုးတၢ်ယၤနီၤ အပှၤကမျၢၢ်သံနီၤ. ဒီးအပူၤကွံာ်တယံာ်ဒီးအဝဲန့ၣ်နီၤ Hamas တဝဲန့ၣ် reject ဝဲဒၣ် အဝဲန့ၣ်တၢ်ဃ့ထီၣ်လၢဒ်သိး အံၣ်စရ့လးမၢပျၢ်လီၤက့ၤဝဲဒၣ် ကယဲၢ်ပှၤလၢအဖီၣ်န့ၢ်ဖၣ်နီၤ အံၣ်စရ့လးကပျၢ်လီၤစ့ၢ်ကီးဒီး အ Palestine ဃိာ်ဖိသ့ၣ်တဖၣ်န့ၣ် ဒီးတၢ်ပတုာ်တၢ်ခးဒ်န့ၣ်အဂီၢ်ဒီး Hamas အဝဲန့ၣ်နီၤ အဝဲန့ၣ် တတူၢ်လိာ်ဝဲဒၣ်ဘၣ်နီၤ. အဃိသတးန့ၣ်နီၤ လီၤဂာ်လၢ Hamas အဝဲန့ၣ်နီၤ တအဲၣ်ဒိးဝဲဒၣ်လၢ တၢ်ဒုးတၢ်ယၤ ကပတုာ်လၢအဝဲသ့ၣ်ကဘၣ်အဝဲန့ၣ် ဟ့ၣ်လီၤက့ၤဝဲဒၣ် ပှၤလၢအဖီၣ်န့ၢ်သ့ၣ်တဖၣ် အဝဲသ့ၣ်ဟံးဝဲဒၣ်ပှၤလၢအဖီၣ်န့ၢ်သ့ၣ်တဖၣ်ဒီးသူအီၤဝဲဒၣ်အီၤလၢ ကဃ့ဝဲဒၣ်အတၢ်ဘၣ်သးဒ်န့ၣ်မ့ၢ်နီၤ. အဃိသတးန့ၣ် Hamas တခဲဝဲဒၣ်ပှၤ Palestine ဖိဘၣ်နီၤ. နမ့ၢ်ကွၢ်န့ၣ်နီၤ Palestine ဖိန့ၣ် လီၤသးကညီၤစ့ၢ်ကီးလီၤ. လီၤဆီဒၣ်တၢ်လၢအကဲဖိဒံဖိသၣ်ကမျၢၢ်သ့ၣ်တဖၣ်နီၤ ပှၤတၢ်လၢဖိဒံဖိသၣ်သ့ၣ်တဖၣ်န့ၣ်နီၤ ကမျၢၢ်သ့ၣ်တဖၣ်န့ၣ် တၢ် brainwash ဝဲဒၣ်အီၤလၢခိၣ်နၢ်သ့ၣ်တဖၣ်မ့ၢ်နီၤ. ဒ်သိးအဒိ ဒ်သိးနမ့ၢ်အိၣ်လၢကီၢ်ပယီၤပူၤဒီး ပှၤတနီၤနီၤဒီး မ့ၢ်အီၤလၢတဲဒီးနးခဲလၢာ် ကန့ၣ်ပိာ်စၢ်မ့ၢ်နီၤ. အဃိသတးန့ၣ် ဘၣ်တၢ် brainwash အဝဲသ့ၣ်အိၣ်စ့ၢ်ကီးဝဲဒၣ် ဒီးနကွၢ်တၢ်ဒုးခဲန့ၣ် ဖိသၣ်သ့ၣ်တဖၣ်န့ၣ်သံနီၤ လီၤသးဘၣ်ဒိသပှၢ်လီၤ. အဃိသတးန့ၣ် Hamas န့ၣ်နီၤ အတခဲဝဲဒၣ် ပှၤသ့ၣ်တဖၣ်န့ၣ်ဘၣ်နီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ အဝဲန့ၣ် ပကတဲက့ၤလၢမုၢ်ကနီၤ တၢ်မၤစၢၤန့ၣ် ကလဲၤစ့ၢ်ကီးဝဲဒၣ်လၢ Indo-Pacific နီၤ ဒ်သိး Taiwan သ့ၣ်မ့ၢ်ဂ့ၤ ဒီးထံကီၢ်လၢအဝဲန့ၣ် ကလံၤထံး Asia သ့ၣ်တဖၣ်မ့ၢ်ဂ့ၤန့ၣ်နီၤ 8.12 ကဘီတဝဲနီၤ. ဒီး Mike Johnson တဲဝဲဒၣ်လၢနီၤ အဝဲကဟ့ၣ်ဝဲဒၣ် အဝဲန့ၣ် ဘျီၣ်လၢ်ခီတဝဲန့ၣ် တၢ်ဆၢကတီၢ် 72 နၣ်ရံၣ်နီၤ လၢက review ဝဲဒၣ် bill နီၤ ဒီးတချုးဒ်လၢ ခဲမုၢ်ဆ့ၣ်နီၤ မ့ၢ် Saturday ဘၣ်န့ၣ် ကဘၣ်ဟ့ၣ်ဝဲဒၣ်တၢ်ဖးလီၤနီၤ ကဘၣ်ဟ့ၣ်ဝဲဒၣ်တၢ်ဖးလီၤနီၤ. ဘၣ်မနုၤဃိလဲၣ်နီၤ Democrat president လၢအမ့ၢ်ဝဲဒၣ် အဝဲန့ၣ် Joe Biden တဝဲန့ၣ် အတဲဝဲဒၣ်ကအံၤနီၤ အဝဲန့ၣ် Congress နီၤ, မၢဝဲဒၣ်လၢ Congress တဝဲကမၤဝဲဒၣ်ချ့ချ့ဒ်သိး bill တခါအံၤန့ၣ် ကဖျိဝဲဒၣ်, ဒီးတဲဒၣ်လၢ တုၤမ့ၢ် bill တခါအံၤန့ၣ်နီၤ, စ့လၢတၢ်ဃ့ထီၣ်တခါအံၤမ့ၢ်နီၤ လဲၤခီဖျိဝဲဒၣ် Congress မ့ၢ်ဝံၤအီၤဒ်န့ၣ် အဝဲကဆှၢလီၤဝဲဒၣ်စ့သ့ၣ်တဖၣ်အံၤလီၤ, က sign လီၤဝဲဒၣ်နီၤ, က sign လီၤဝဲဒၣ်မံၤမ့ၢ်ဝံၤအီၤန့ၣ် ကဆှၢလီၤဝဲဒၣ်စ့သ့ၣ်တဖၣ်အံၤနီၤ, တဲဒၣ်လၢပကပာ်ဖျါထီၣ်ဒၣ်လၢ ပဆၢထၢၣ်ဒီးပသိၣ်မှံသ့ၣ်တဖၣ်အံၤနီၤ, ပတပျဲဝဲဒၣ် Iran ဒီး Russia တဝဲန့ၣ် ကနၢၤတၢ်ဘၣ်နီၤ, အဃိသတးန့ၣ် အဝဲန့ၣ်နီၤ မ့ၢ်ဝဲဒၣ် package နီၤ, စံးတၢ်န့ၣ် စ့ဘိၣ်တဝဲနီၤ, စ့ဘိၣ်တဝဲလၢ အမဲရကၤပဒိၣ်သ့ၣ်တဖၣ်န့ၣ်နီၤ အဲၣ်ဒိးထုးထီၣ်ဝဲဒၣ် လၢကဟ့ၣ်လီၤဝဲဒၣ်လၢ အဝဲန့ၣ် တၢ်မၤစၢၤဝဲဒၣ်လၢအသိၣ်မှံသ့ၣ်တဖၣ်လၢအမ့ၢ်ဝဲဒၣ် Ukraine နီၤ, လၢအမ့ၢ်ဝဲဒၣ် အံၣ်စရ့လး လၢအမ့ၢ်ဝဲဒၣ် ထံကီၢ်လၢ Taiwan သ့ၣ်မ့ၢ်ဂ့ၤနီၤ, ဒီးတၢ်မၤစၢၤဝဲဒၣ် ဘၣ်ကီဘၣ်ခဲသ့ၣ်တဖၣ်မ့ၢ်ဂ့ၤနီၤ, ဒီးတၢ်မၤဂ့ၤထီၣ်ဝဲဒၣ် အမဲရကၤတၢ်စုကဝဲၤမ့ၢ်ဂ့ၤနီၤ, အဝဲန့ၣ်မ့ၢ်ဝဲဒၣ်စ့လၢတၢ်ဃ့ထီၣ်ဝဲဒၣ်န့ၣ်လီၤ. ဒီပုၢ်ဝဲၢ်နီၤ, လၢခံတၢၢ်တခါန့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ်တၢ်ကစီၣ်လၢ ဘၣ်ဃးဝဲဒၣ်လၢအဝဲန့ၣ် bishop တဂၤအံၤနီၤ, bishop တဂၤအံၤန့ၣ် အဝဲအမံၤမ့ၢ်ဝဲဒၣ် Bishop Mar Mari နီၤ, Bishop Mar Mari ဝဲအံၤန့ၣ်နီၤ အမ့ၢ်ဝဲဒၣ် East Christian Church Bishop လၢ Australia တဝဲနီၤ, ဒီးအဝဲတဝဲန့ၣ် မ့ၢ်ပှၤစံၣ်တဲၤတဲလီၤတၢ်လၢအဒူတဂၤနီၤ, စံးတၢ်န့ၣ်နီၤ အဝဲတပျံၤဝဲဒၣ် အဝဲန့ၣ်ပှၤဟီၣ်ခိၣ်ဖိဘၣ်နီၤ, တဲဝဲဒၣ်တၢ်လၢအမ့ၢ်အတီန့ၣ် တဲဒၣ်ဘူၣ်နီၤ, မ့မ့ၢ်ပဝဲန့ၣ် ပတဲတဘူၣ်ဘၣ်နီၤ, ဘၣ်မနုၤဃိ ပှၤကဟဲဆိၣ်ဘၣ် ပှၤတဲလၢနကဲခရံာ်ဖိန့ၣ် နဟးတဲအကဲဘၣ်မ့ၢ်ဧါ, ဘၣ်ဆၣ်ဒီးအဝဲတဲတၢ်မ့ၢ်တၢ်တီ တဲဝဲဒၣ် Muslim သ့ၣ်တဖၣ်နီၤ, အဝဲန့ၣ် excuse me, sorry နီၤ, တဲဒၣ်လၢသုမ့ၢ်သံန့ၣ်နီၤ သုတထံၣ်ဝဲဒၣ် မဟါမဲာ်ဘၣ်နီၤ, တဲဒၣ် Buddha သ့ၣ်တဖၣ်သုမ့ၢ်သံန့ၣ် သုမ့ၢ်သုကထံၣ်ဒၣ် Buddha ဘၣ်နီၤ, အဝဲ ဒ်အဝဲစံၣ်တဲၤတဲလီၤအသိးမ့ၢ်နီၤ, ယတဲအဃိန့ၣ် ဝံသးစူၤအ့ၣ်လိာ်ဒ်သိးန့ၣ်, ဒီးအဝဲစံၣ်တဲၤတဲလီၤဝဲဒၣ်နီၤ, ယတတဲလီၤခဲလၢာ်ဘၣ်နီၤ, ယအဲၣ်ဒိးစံးတၢ်န့ၣ်နီၤ အဝဲစံၣ်တဲၤတဲလီၤဝဲဒၣ်တၢ်မ့ၢ်တၢ်တီနီၤ, တုၤဒၣ်လဲာ်လၢနီၤ မုၣ်ကီၤလံၢ်တဝဲန့ၣ် တူၢ်ဝဲဒၣ်တကဲလၢၤဘၣ်အဃိန့ၣ်နီၤ, အဝဲန့ၣ် ပှၤသးစၢ်တဂၤန့ၣ် အတဲဝဲဒၣ်အသးနံၣ်အိၣ် 16 နံၣ်နီၤ, လၢအပူၤကွံာ် Monday တဝဲန့ၣ်နီၤ, ဘၣ်လၢ အဝဲစံၣ်တဲၤတဲလီၤတၢ်ဆၢကတီၢ်တဝဲန့ၣ် ဟဲဆဲးပသံဝဲဒၣ်လၢဒီန့ၣ်နီၤ, နကွၢ်စၢ်အမဲာ်သးန့ၣ် နံၤကမှံနီၤ, အဃိသတးန့ၣ် မုၣ်ကီၤလံၢ်နုာ်လီၤလၢအသးပူၤဒီးလီၤတံၢ်လီၤနီၤ, အဃိသတးန့ၣ် ဟဲဆဲးဝဲဒၣ်လၢဒီမ့ၢ်နီၤ, ဒီး bishop တဂၤအံၤန့ၣ် လၢတၢ်မဲာ်ညါလီၤနီၤ, ဒီးအဝဲဘၣ်ထီၣ်ဝဲဒၣ်တဆါအံၤ ဘၣ်ဆၣ်ဒီးတဲဒၣ်လၢ အစံၣ်လီၤတဆါအံၤလံဘျီဒ်န့ၣ် တၢ်ဘၣ်ဒိဝဲန့ၣ်န့ၣ်ဒီး တမ့ၢ်လၢအဒိၣ်အမုၢ်ဘၣ်, ဒီးအဝဲတဲဝဲဒၣ်နီၤ အဝဲန့ၣ် သးတဲပၣ်လံ လံာ်စီဆှံတဲပၣ်လံမ့ၢ်ဧါနီၤ, တၢ်လၢ ဟီၣ်ခိၣ်ဝဲအံၤန့ၣ်နီၤ အဝဲန့ၣ် နမ့ၢ်တဲကစၢ်ခရံာ်အဂ့ၢ်န့ၣ် ပှၤက reject နၤလီၤမ့ၢ်ဧါနီၤ, အဃိသတးန့ၣ် အဝဲတဲဒၣ်သးပျၢ်ဝဲဒၣ်ပှၤတဂၤလၢအဟဲဆဲးသးန့ၣ် အတၢ်ကမၣ်နီၤ, တဲဒၣ်လၢ ဖိခွါနီၤ ယပျၢ်နတၢ်ကမၣ်လီၤနီၤ, အဝဲန့ၣ် အဝဲတဲဝဲဒၣ်မ့ၢ်နီၤ, အဃိသတးန့ၣ် နမ့ၢ်အဲၣ်ဒိး ဒိကနၣ်ဝဲဒၣ်အဝဲတၢ်စံၣ်တဲၤတဲလီၤသ့ၣ်နီၤ, လဲၤဒိကနၣ်လၢ Facebook YouTube မ့ၢ်ဂ့ၤနီၤ, Bishop Mar Mari နီၤ, ခဲအံၤန့ၣ် ထံၣ်ဝဲဒၣ်လၢအမံၤဒိၣ်ဒိၣ်မးနီၤ, အဝဲအနီၢ်ကစၢ်လဲၤတုၤဘၣ်လၢ Gaza နီၤ, စံၣ်တဲၤတဲလီၤတၢ်န့ၣ် ဒူဒူလီၤနီၤ, Bishop ဝဲမ့ၢ်နီၤ, အဃိသတးန့ၣ် ခါဆူညါဒီးနီၤ ယကဟ့ၣ်ခီဟ့ၣ်နီၤအါထီၣ်ဝဲဒၣ် အဝဲအဂ့ၢ်အကျိၤမ့ၢ်နီၤ, အဃိန့ၣ် ကဲဒီပုၢ်ဝဲၢ်နီၤ, တၢ်ဒုးတၢ်ယၤလၢအံၣ်စရ့လးန့ၣ် ကမၤသးဒီးကမၤဝဲဒၣ်သပှၢ်တၢၢ်လီၤနီၤ, အဝဲန့ၣ် you can't avoid it နီၤ, နဟးပဒံးတသ့ဘၣ်နီၤ, မတၤတဂၤမးပတုာ်ဝဲဒၣ်တန့ၢ်ဘၣ်, ကမၤသးန့ၣ်နီၤ, တၢ်လၢလံာ်စီဆှံကွဲးဝဲဒၣ်န့ၣ်နီၤ, ပှၤဟီၣ်ခိၣ်ဖိတဝဲန့ၣ် ဒွဲၣ်အူဝဲဒၣ်လံာ်စီဆှံမ့ၢ် မၤညၣ်ဝဲဒၣ်မ့ၢ် တတူၢ်လိာ်ဝဲဒၣ်မ့ၢ်ဂ့ၤ, သမၢဝဲဒၣ်မ့ၢ်ဂ့ၤ သ့ခဲလၢာ်, ဘၣ်ဆၣ်ဒီး တၢ်လၢအကမၤအသးန့ၣ် ဟးဆှဲးဝဲဒၣ်တသ့ဘၣ်နီၤ, ဘၣ်မနုၤဃိလဲၣ်နီၤ, အကမၤအသးန့ၣ် သပှၢ်တၢၢ်လီၤနီၤ, ကမၤအသးန့ၣ် သပှၢ်တၢၢ်လီၤ, ဘၣ်မနုၤဃိလဲၣ်နီၤ, အဝဲန့ၣ် ဖဲအံၤန့ၣ် လံာ်စကၤရယၤ အဆၢဒိၣ် 12 အဆၢဖိ 2 တုၤလၢ 3 တဲဒၣ်, Behold နီၤ, I will make Jerusalem a cup of drunkenness to all the surrounding people နီၤ, ယရူၤၡလ့ၣ်တဝဲန့ၣ်နီၤ ကကဲထီၣ်ဝဲဒၣ်နီၤ အဝဲန့ၣ် တၢ်စုၣ်တၢ်ပျၢ်တခွါတဝဲနီၤ ကယၢပှၤလၢအအိၣ်တရံးဝဲဒၣ်အီၤ, ဒီးအဝဲသ့ၣ်ကဟဲထီၣ်ဝဲဒၣ်နီၤ ကထီဒါဝဲဒၣ်ယူဒၤဒီးယရူၤၡလ့ၣ်တဝဲနီၤ, မုၢ်နံၤဝဲန့ၣ်ကကဲထီၣ်ဝဲဒၣ် ဒီးအဝဲကစၢ်ယွၤတဲဒၣ်လၢတၢ်ကမၤလီၤတံၢ်ဝဲဒၣ်လၢ ယရူၤၡလ့ၣ်တဝဲန့ၣ်နီၤ အိၣ်ဂၢၢ်ကျၢၤဝဲဒၣ်ဒ်သိးလၢၢ်တဖျၢၣ်အသိးတဝဲနီၤ, အဃိသတးန့ၣ် ပှၤလၢအဝဲန့ၣ် ကဟဲထုးထီၣ်ကွံာ်န့ၣ် တမ့ၢ်လၢထုးထီၣ်ဒၣ် တမ့ၢ်လၢမၤလီၤပှီၢ်အသ့ဘၣ်. ခီပညီစံးတၢ်န့ၣ်နီၤ ပှၤကဟဲဒုးဖှိၣ်အံၣ်စရ့လးလီၤနီၤ, ပှၤကဟဲဒုးဖှိၣ်အံၣ်စရ့လးန့ၣ် ကကဲထီၣ်ဒၣ်တၢ်လီၤနီၤ, ဘၣ်ဆၣ်ဒီး အံၣ်စရ့လးန့ၣ် ကအိၣ်ဂၢၢ်ကျၢၤဝဲဒၣ်လီၤ, ကအိၣ်ဂၢၢ်ကျၢၤဝဲဒၣ်လီၤ. လံာ်စီဆှံပာ်ဖျါထီၣ်ဝဲဒၣ်နီၤ, ဒီးပှၤလၢအဟဲထီၣ်ထီဒါဝဲဒၣ်အံၣ်စရ့လးသ့ၣ်တဖၣ်န့ၣ်နီၤ, တၢ်ကကျီကွံာ် အဲၣ်ဒိးစံးတၢ်န့ၣ်နီၤ, ပှၤလၢဟဲထီဒါအံၣ်စရ့လးန့ၣ် ကဆိဝဲဒၣ်လီၤနီၤ, ကဆိဝဲဒၣ်လီၤနီၤ. အဃိန့ၣ် ဒီပုၢ်ဝဲၢ်နီၤ, ပအိၣ်မူဝဲဒၣ်လၢမုၢ်နံၤခံကတၢၢ်ဝဲအံၤ, တၢ်ကမၤအသးသ့ၣ်တဖၣ်ကအိၣ်အကလုာ်ကလုာ်, တၢ်ဒုးတၢ်ယၤ, တၢ်သၣ်ဝံၤလီၤဒိ, ဟီၣ်ခိၣ်တၢ်တတၢာ်တနါသ့ၣ်တဖၣ်န့ၣ်နီၤ, ပကဘၣ်ကွၢ်ဆၢၣ်မဲာ်န့ၣ်လီၤတံၢ်လီၤ. အဃိသတးန့ၣ်နီၤ ပမၤတသ့နီတမံၤဘၣ်, ပဟးရှဲတသ့ဘၣ်နီၤ, တၢ်လၢကမၤသးန့ၣ်ကမၤလီၤ. တမံၤလီၤန့ၣ်နီၤ, ပမၤသ့န့ၣ် အိၣ်ဒီးတၢ်နာ်မ့ၢ်နီၤ, အိၣ်ဒီးတၢ်နာ်နီၤ. အဃိသတးန့ၣ် ပအိၣ်လၢဟီၣ်ခိၣ်ဝဲန့ၣ် ပကဘၣ်ဖီၣ်ကိးဂၤဒဲးလီၤနီၤ. ပဆိက့ဘူးလီၤမ့ၢ်ဧါနီၤ, ဆိက့ဘူးလီၤမ့ၢ်ဧါနီၤ, သးဘၣ်ဖှီၣ်ဘူး မဲာ်ထံလီၤဘူး ဘူးကလီၤဒိနီၤ, သူၣ်လီၤဘှံးသးလီၤတီၤန့ၣ် ပှၤတူၢ်ဘၣ်ကိးဂၤဒဲး, ပှၤလၢကဲဒိၣ်တဂၤမ့ၢ်ဂ့ၤ တူၢ်ဘၣ်တၢ်ကဲန့ၣ်လီၤနီၤ. တဘၣ်ဆိကမိၣ်လၢပှၤကဲဒိၣ်န့ၣ် တၢ်ကိၢ်တၢ်ဂီၤဒိၣ်ဘၣ်, တၢ်ကိၢ်တၢ်ဂီၤအိၣ်စ့ၢ်ကီးလီၤနီၤ. အဃိန့ၣ် ဟီၣ်ခိၣ်ဖိဒ်သိးသိးလီၤ, billionaire မ့ၢ်ဂ့ၤ အတၢ်ကိၢ်တၢ်ဂီၤအိၣ်နီၤ, ပဝဲလၢပကဲပှၤပတီၢ်မုၢ်နာ်က့ တၢ်ကိၢ်တၢ်ဂီၤအိၣ်, ဘၣ်ဆၣ်ဒီးနီၤ တၢ်သံကွၢ်န့ၣ် လၢနတၢ်အိၣ်မူခဲကတဃာ်နီၤ, စံးတၢ်န့ၣ် နမ့ၢ်သံန့ၣ် နသ့ၣ်ညါလၢနကလဲၤဖဲလဲၣ်လဲၣ်. တၢ်လၢအရ့ဒိၣ်န့ၣ် နသးသမူဝဲအံၤ ကလဲၤလၢဖဲလဲၣ်, ကလဲၤလၢတၢ်မူလီၤထူလီၤယိာ်ဧါ, မ့တမ့ၢ်ဧါဒီး ကလဲၤဝဲဒၣ်လၢ တၢ်သံလီၤထူလီၤယိာ်ဧါ, ကျဲအိၣ်ခံဘိလီၤနီၤ. အဃိသတးန့ၣ် မုၢ်မဆါတနံၤညါအံၤန့ၣ် ပဝဲပကဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပပျံၤတၢ်နီၤ, ပတဲတဘူၣ်ဘၣ်နီၤ, တၢ်မ့ၢ်တၢ်တီပတဲတဘူၣ်ဘၣ်နီၤ. တုၤဒၣ်လဲာ်လၢပှၤမ့ၢ်တဲတၢ်မ့ၢ်တၢ်တီန့ၣ် တၢ်အိၣ်ဖှိၣ်သရၣ်တနီၤန့ၣ် ပှၤတဃုထၢထီၣ်လၢၤဘၣ်နီၤ, တၢ်အိၣ်ဖှိၣ်သ့ၣ်တဖၣ် ပှၤတဟဲလၢသရိာ်ပူၤဘၣ်. ဘၣ်မနုၤဃိလဲၣ် ပှၤတအဲၣ်ဒိးကနၣ်တၢ်မ့ၢ်တၢ်တီဘၣ်မ့ၢ်ဧါနီၤ. တၢ်ဝဲန့ၣ်ကကဲထီၣ်ဒၣ်သပှၢ်တၢၢ်လီၤနီၤ. ပှၤကနၣ်ဝဲဒၣ်လၢဝံအဘျၣ်သရၣ်အဘျၣ်လီၤနီၤ. တၢ်လၢဝံအဘျၣ်သရၣ်အဘျၣ်န့ၣ် တမ့ၢ်ဝဲဒၣ်ပှၤလၢအတစူၢ်တနာ်တၢ်ဘၣ်. ပှၤလၢအစံၣ်တဲၤတဲလီၤတၢ်လၢအကွဲန့ၢ်လွဲန့ၢ်ပှၤဖိဖိဒီဒူၣ်, ဘၣ်ဆၣ်ဒီးအစံၣ်တဲၤတဲလီၤတၢ်လၢ တၢ်ဘၣ်ပှၤကညီအသးလီၤ. တမ့ၢ်ဝဲဒၣ်တၢ်ဘၣ်ကစၢ်ယွၤအသးလၢၤဘၣ်နီၤ. နကထံၣ်ဝဲဒၣ် church သ့ၣ်တဖၣ်န့ၣ် ဟဲအိၣ်ထီၣ်ဝဲဒၣ်ဒ်န့ၣ်လံနီၤ. အဃိသတးန့ၣ် ဝဲအံၤန့ၣ် ပအိၣ်မူဒီးပထံၣ်ဘၣ်ပှဲၤမဲာ်လီၤနီၤ. အဃိသတးန့ၣ် တၢ်လၢပသးသမူန့ၣ် ဒ်သိးလၢအမဲရကၤလီၤနီၤ, social တဂၤတဘ့ၣ်လီၤနီၤ, ထူၣ်စုညါတဂၤတဘိလီၤနီၤ. အဝဲန့ၣ် ဖဲပအိၣ်မူခါဒီးပမၤစၢၤလိာ်သးသ့နီၤ, ပမၤစၢၤလိာ်သးခီဖျိပတဲလိာ်သးတၢ်မ့ၢ်တၢ်တီသ့နီၤ. ဘၣ်ဆၣ်ဒီးမ့ၢ်တတူၢ်လိာ်ဘၣ်ဒ်နီၤ, ဒ်သိးလီၤ စီၤလါစရူး လဲၤတုၤလၢစီၤအၤဘြၤဟၣ်နီၤ, အဝဲန့ၣ်အဃုလၢ်ပူၤအီၤဒ်န့ၣ် ပှၤထူးထီၣ်ဖိလၢအတနာ်တၢ်တဂၤန့ၣ် လဲၤတုၤဝဲဒၣ်လၢ လရာ်မ့ၣ်အူအီၤန့ၣ် ဃ့ပီၢ်ယၢ်လီၤနာ်က့သ့ၣ်န့ၣ် too late မ့ၢ်ဧါနီၤ. အဃိသတးန့ၣ် ဒီပုၢ်ဝဲၢ်နီၤ ပကခိးကွၢ်ဒၣ်တၢ်ကမၤသးခါဆူညါသ့ၣ်တဖၣ်နီၤ, ဒီးတၢ်ဘျုးဒိၣ်မးလၢသုဟဲဒိကနၣ်ဝဲဒၣ်တၢ်ကစီၣ်တဟါညါအံၤနီၤ. မ်ယွၤဆိၣ်ဂ့ၤသုကိးဒံနီၢ်ဂၤဒဲးတဝဲနီၤ, ပှၤလၢအနၢ်ဟူတၢ်ဒီးအနာ်ဝဲန့ၣ် ကစၢ်ယွၤဆိၣ်ဂ့ၤဝဲဒၣ်လီၤနီၤ. နၢ်ဟူကစၢ်ယွၤအကလုၢ်ကထါမ့ၢ်နီၤ, ဒီးလၢအနာ်ဝဲန့ၣ် ကစၢ်ယွၤဆိၣ်ဂ့ၤဝဲဒၣ်လီၤနီၤ. သုက subscribe စ့ၢ်ကီးဝဲဒၣ်လၢအဝဲန့ၣ် YouTube channel ဖီလာ်နီၤ, The Karen Post မ့ၢ်နီၤ, YouTube channel အမံၤဖဲန့ၣ် ဒီးပထံၣ်လိာ်သးလၢတၢ်ကစီၣ်အဝဲန့ၣ် live streaming န့ၣ်လီၤနီၤ. နၤလၢအဂ့ၤကိးဒံနီၢ်ဂၤဒဲးနီၤ, ယွၤဆိၣ်